ခဲအံၤနီၤ ဒီပုၢ်ဒီဝဲၢ်ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, တနံၤညါဒီး ဒီပုၢ်ဒီဝဲၢ်အဲၣ်ဒိးဟဲပာ်ဖျါန့ၢ်သုတၢ်ကစီၣ်တၢ်ဂ့ၢ်တၢ်ကျိၤဒီး မ့ၢ်တၢ်လၢအကါဒိၣ်လီၤ. ဒီးတၢ်တထံၣ်န့ၣ် တၢ်ကစီၣ်ဒီးကမ့ၢ်ဝဲဒၣ်လၢ BGF 1133 1134 1112 လၢပသ့ၣ်ညါဘၣ်ဝဲ BGF လၢအပှၤလၢအဟူးဂဲၤဝဲဒၣ် အဝဲသုးရ့ၣ်သ့ၣ်တဖၣ်လၢဟူးဂဲၤဝဲလၢသုးက့တၢဒီးသုးက့ယဲၢ်အဘၢၣ်စၢၤန့ၣ်နီၤ အခဲအံၤအဝဲသ့ၣ်နာ်လီၤအသးဒိၣ်မး ဒီးလီၤဆီဒၣ်တၢ်လၢပသ့ၣ်ညါဘၣ်ဝဲဒၣ်လၢ 1133 1112 လၢအမ့ၢ်ဝဲဒၣ် 1133 1114 နီၤ, sorry, 1133 1114 လၢပသ့ၣ်ညါဘၣ်ဝဲဒၣ် မီၤတ့ၤဝ့ တီခိၣ်ရိၣ်မဲဝဲဒၣ် လၢအမ့ၢ်မီၤတ့ၤဝ့မ့ၢ်ဝဲဒၣ်သုးဒ့ခိၣ် ဘိၣ်မီၤဆံၣ်အသုးဒ့ခိၣ် ဒီးပသ့ၣ်ညါဘၣ်ဝဲဒၣ်လၢ ဖးကၠီၤလဲသ့ၣ်တဖၣ်နီၤ ခဲခဲအံၤန့ၣ်နီၤ အဝဲသ့ၣ် ပာ်ဒ့ၣ်ပာ်ကမၣ်ကမျၢၢ် ဒီးအဝဲသ့ၣ် ဃ့မၤတံာ်တာ်ကမျၢၢ်ဒိၣ်မးနီၤ တၢ်ကစီၣ်တၢတခါဒီး ခံခါတခါန့ၣ် ကမ့ၢ်ဝဲတၢ်ကစီၣ်လၢအဝဲဘၣ်ဘျုးဘၣ်ဖှိၣ်ဝဲဒၣ်လၢပှၤကညီဖိသ့ၣ်တဖၣ်အဂီၢ် ဒီးကညီသိၣ်ဒူသ့ၣ်တဖၣ်ကြၢးပာ်သူၣ်ပာ်သးဘၣ်ဃးဝဲဒၣ်လၢပယီၤသုး ကလံၤသုးတဂၤ အဝဲဟးက့ၤပာ်လီၤ ဟးက့ၤမၤသကိးက့ၤတၢ်ဒီးအဝဲဒၣ်ကလုာ်ဒူၣ်ဖိလၢအထီဒါက့ၤပယီၤသုးကရူၢ်လၢပသ့ၣ်ညါမ့ၢ် CDM ဒီးအတၢ်ပာ်ဖျါဘၣ်ဃးဝဲဒၣ်လၢ အဝဲကဘီယူၤတၢ်ဂ့ၢ်တၢ်ကျိၤသ့ၣ်တဖၣ် ဒီးပယီၤသုးတၢ်ဂ့ၢ်စံးဘၣ်စၢ်အိၣ်ဒ်လဲၣ်အဂ့ၢ်န့ၣ်လီၤ. အဃိသတးဒီးဒ်တၢ်ဂ့ၢ်တၢ်ကျိၤဖျါလၢ်လၢ်အသိးနီၤ ဒီပုၢ်ဒီဝဲၢ် ပကလဲၤဝဲဒၣ်ဆူတၢ်ကစီၣ်တၢတပတီၢ်န့ၣ်လီၤ. အဃိသတးဒီးခဲအံၤ ပကြၢးပာ်သူၣ်ပာ်သးဒိၣ်မးနီၤ ဒီပုၢ်ဒီဝဲၢ် ဒီးတၢ်ကစီၣ်န့ၣ် ကအိၣ်သၢခါ sorry နီၤ, သၢခါတခါန့ၣ် ကမ့ၢ်ဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢ ဖဲတၢ်တသီခံသီအံၤ ပနၢ်ဟူဘၣ်ဝဲဒၣ်လၢ Russia ဒီး Ukraine တၢ်ဒုးသ့ၣ်တဖၣ်န့ၣ် အိၣ်ထီၣ်ဝဲလၢကျဲကလုာ်လုာ် ဒီးသနာ်က့ ပသ့ၣ်ညါဘၣ်စ့ၢ်ကီးလၢပှၤဒီးထံဒီးနၢ်အါဝဲဒၣ်လၢထံလီၢ်ကီၢ်လဲၤဘၣ်ဃးလၢ Europe တၢ်ဒုးတကပၤလီၤ. သနာ်က့လၢကီၢ်ပယီၤတကပၤန့ၣ် ခီဖျိလၢ ပှၤတဒီးထံဒီးနၢ်အါဘၣ်အဃိန့ၣ် ပမ့ၢ်အီၤလဲၤမၤထီၣ်ကဒီးဝဲတၢ်အၢတၢ်သီအကျဲသနူသ့ၣ်တဖၣ် ဒီးဖဲန့ၣ် အဝဲလူၤမၤတပျံၤတပျီၤဒီးမၤဟးဂီၤဝဲဒၣ်တၢ်လီၢ်တဘျုးတီၤ ဒီးကရၢကရိထီၣ်ကဒီးဝဲဒၣ်အသုးအသီတဖုန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တနံၤညါအံၤနီၤ ပကလဲၤဝဲဒၣ်လၢတၢ်ကစီၣ်အခိၣ်တီတကတီၢ်န့ၣ်နီၤ ဒ်ပသ့ၣ်ညါဘၣ်ဝဲဒၣ်အသိးနီၤ ဖဲလါ February အဝဲဒၣ် 27 သီ 28 သီအနံၤန့ၣ်ဒီး တုၤထီၣ်ဝဲဒၣ်လၢလါ အဝဲဒၣ် ပကတဲလၢလါထီၣ်တသီနီၤ လၢအဝဲဒၣ်လါ March ထီၣ်ဝဲဒၣ်တသီအံၤနီၤ အဝဲပသ့ၣ်ညါဘၣ်ဝဲဒၣ်လၢ ကီၢ်ပယီၤအပှၤ ခီၣ်တြဲၤအစုဒုၣ်စုတီၤဖီလာ်လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲ BGF ကရူၢ်နီၤ လၢပသ့ၣ်ညါဘၣ် 1112 1134 1133 1112 သ့ၣ်တဖၣ်အံၤနီၤ လၢအဟူးဂဲၤဝဲလၢသုးက့တၢဒီးသုးက့ယဲၢ်အဘၢၣ်စၢၤသ့ၣ်တဖၣ်အံၤနီၤ မၤဘံဘူကမျၢၢ်မၤထီဒါကမျၢၢ်အါထီၣ်ဒိၣ်ဒိၣ်လီၤ. ဒ်ပသ့ၣ်ညါဝဲဒၣ်အသိးမဟါကၢၤန့ၣ် ပသ့ၣ်ညါဘၣ်ဝဲဒၣ်လၢ တၢ်ဒုး separate ကဲထီၣ်ဝဲဒၣ်လၢသုးက့တၢဒီးသုးက့ယဲၢ်ဘၢၣ်စၢၤဖဲန့ၣ် ပယီၤသုးသ့ၣ်တဖၣ်တၢ်ဘၣ်ဒိဘၣ်ထံးအါဒီးသိလ့ၣ်သ့ၣ်တဖၣ်ဟးဂီၤ ဒီးပသ့ၣ်ညါဘၣ်ဝဲဒၣ်လၢတၢ်သံတၢ်ပှၢ်လၢပယီၤသုးတကပၤအါ ဒီးအဝဲဒၣ် BGF တကပၤစ့ၢ်ကီး တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ထီၣ်ဝဲအဃိသတးဒီး ပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ BGF အပှၤသ့ၣ်တဖၣ်ခးလီၤဝဲကျိဖးဒိၣ်လၢသဝီပူၤ ဒီးတၢ်သံတၢ်ပှၢ်အိၣ်ထီၣ်ဝဲစ့ၢ်ကီးတဒူၣ်ဖိသဝီဖိလၢတၢ်ဂ့ၢ်မနုၤလဲၣ်အဖီခိၣ်န့ၣ်ဒ်အံၤလီၤ. ဖဲ တၢ်ဂ့ၢ်ကဲထီၣ်သးအဖၢမုၢ်န့ၣ်နီၤ သဝီဖိတနီၤစံးဝဲဒၣ်လၢ တၢ်သမံသမိးဒီးတၢ်သံကွၢ်ဝဲဒၣ်ဘၣ်မနုၤအဃိန့ၣ် ဘၣ်ခးလီၤကျိဖးဒိၣ်လၢသဝီပူၤလဲၣ်နီၤ အဝဲန့ၣ်ဟီဒ်န့ၣ် မီၤတ့ၤဝ့တဲဝဲဒၣ်ဒ်လဲၣ် ပှၤလၢလဲၤဟဲခးဝဲန့ၣ်နီၤ တမ့ၢ်ကီၢ်သူလ့ၤအသုးဘၣ်တဲဝဲဒၣ် ပတထံၣ်လၢကီၢ်သူလ့ၤဟဲခးဝဲနီတဘျီဘၣ် စးထီၣ်လၢတၢ်ဒုးတၢ်စးထီၣ်ကဲထီၣ်အံၤန့ၣ် ဖဲကီၢ်ပယီၤတၢ်ဂုာ်ဆူၣ် ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံအံၤန့ၣ်နီၤ ပဝဲဒၣ်ပ BGF လၢပဟူးပဂဲၤသ့ၣ်တဖၣ်အံၤန့ၣ် ပတထံၣ်လၢကီၢ်သူလ့ၤဟဲခးဝဲဘၣ်တဲဝဲ တၢ်သံတၢ်ပှၢ်ဒုးအိၣ်ထီၣ်ကိးမုၢ်နံၤဃၣ်ဃၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲစးထီၣ်ဝဲဒၣ်လၢ လါ February ဘူးကလၢာ် ဖဲပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် စးလၢ 25, 26, 27, 28 အနံၤန့ၣ် BGF အသုး 1133 1114 တကပၤန့ၣ် သံဒီးဘၣ်ဒိန့ၣ် ခဲလၢာ်ခဲဆ့ကအိၣ်ဝဲညါလၢ 20 ဘျဲၣ်ဃၣ်ဃၣ် သံတုၤန့ၣ် ကအိၣ်ဝဲဒၣ်လၢ 11 ဂၤလံတဲဝဲ. တၢ်ဂ့ၢ်ဝဲအံၤသ့ၣ်ညါဝဲဒၣ်လၢတဲဝဲဒၣ်လၢကမျၢၢ်ဟဲခးဝဲလီၤ တထံၣ်ကီၢ်သူလ့ၤဟဲခးဝဲဘၣ်အဃိ အဝဲသ့ၣ်ခးလီၤကျိဖးဒိၣ်လၢသဝီပူၤလီၤ. တၢ်ဒ်န့ၣ်အသိးမဲာ်ညါသၢပျၢၤန့ၣ် အဝဲဒၣ် တၢ်မ့ၢ်ဟဲခးကဒီးပှၤအသီတဘျီနီၤ တၢ်သံတၢ်ပှၢ်မ့ၢ်အိၣ်ထီၣ်လၢ အဝဲဒၣ် BGF အသုးသ့ၣ်တဖၣ်အံၤအဖီခိၣ်န့ၣ် ပကခးလီၤကျိဖးဒိၣ်လၢသဝီပူၤလီၤ. အဃိန့ၣ် ပှၤလၢဟဲမၤဝဲန့ၣ်မ့ၢ်ဒၣ်သဝီဖိလီၤန့ၣ် အဝဲ BGF န့ၣ် အဝဲဟံးဝဲဒၣ်ကမၣ်ဒ်န့ၣ် ဒ်လဲၣ်ဒ်လဲၣ်အီၤဒ်န့ၣ် လၢဟီၣ်ကဝီၤဖဲဖဲန့ၣ် လၢတဘူးတယံၤဒီးတၢ်လီၢ်တၢ်ကျဲသ့ၣ်တဖၣ်ဒီး ပတကိးပၢ်ဘၣ်နီၤ ကညီသိၣ်ဒူလၢသုးက့တၢတကပၤ လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်သုးရ့ၣ်ခံတကပၤဒီးသုးရ့ၣ်တၢတကပၤတဲဝဲဒ်လဲၣ်နီၤ တဲဘၣ်ဝဲဒၣ်လၢနမ့ၢ်ဂုာ်လီၤအံၤလီၢ်ခံဟးထီၣ်ဝံၤလၢသဝီချၢဒီး တၢ်ခးမ့ၢ်အိၣ်န့ၣ် ပှၤကခးအီၤသနာ်က့န့ၣ် ပသ့ၣ်ညါဘၣ်ဝဲလၢ BGF သ့ၣ်တဖၣ်ဒီးပယီၤသုးသ့ၣ်တဖၣ်န့ၣ် နုာ်လီၤဟံးန့ၢ်ဆူၣ်တၢ်လီၢ်လၢသဝီပူၤ ဒီးနုာ်လီၤအိၣ်ကဒုအသးလၢသဝီပူၤအဃိ ကဲထီၣ်ဝဲတၢ်ကီတၢ်ခဲလၢတၢ်ကမၤတံာ်တာ်အဝဲသ့ၣ် အဃိသတးဒီးဟံးဝဲဒၣ်တၢ်ဒီသဒၢလၢကမျၢၢ်အဃိန့ၣ် ကဲထီၣ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အတၢ်ကီတၢ်ခဲလီၤ. ဒီးအဝဲသ့ၣ်တဲဝဲဒၣ်လၢပှၤမ့ၢ်ခးဘၣ်သဝီဖိဒီးကညီဒီကလုာ်မ့ၢ်ခးန့ၣ် ကပာ်ဒ့ၣ်ပာ်ကမၣ်ဝဲဒၣ်လၢ မ့ၢ်ဝဲဒၣ်တၢ်မၤထီဒါဝဲပှၤကညီကမျၢၢ်အခွဲးအယာ်န့ၣ် BGF သ့ၣ်တဖၣ်ဃုထီၣ်ဝဲကျဲဒ်န့ၣ် ဒ်န့ၣ်အသိးစ့ၢ်ကီးဒီး တၢ်မ့ၢ်ခးဒီးအဝဲသ့ၣ်န့ၣ် အသ့ၣ်ကခးလီၤဝဲလၢသဝီပူၤ ဒီးအဝဲသ့ၣ်ကလုာ်မၤတံာ်တာ်အဝဲဒၣ် သဝီဖိလီၤ. ဒီးသဝီလၢဟီၣ်ကဝီၤသ့ၣ်တဖၣ်န့ၣ် လီၤဆီဒၣ်တၢ်မ့ၢ်ဝဲဒၣ်ထံမဲာ်ဘီမဲာ်ပူၣ်ဟီၣ်ကဝီၤသ့ၣ်တဖၣ်ဒီးသဝီအါန့ၢ်ဒံး အဝဲ ယဲၢ်ဖျၢၣ်ဃၣ်ဃၣ်လၢအဝဲသုးက့ယဲၢ်ဒီးသုးက့တၢအဘၢၣ်စၢၤဖဲဖဲန့ၣ် BGF ဒီးပယီၤသုးသ့ၣ်တဖၣ်နုာ်လီၤကဝီၤဃာ်အဝဲသ့ၣ်န့ၣ်လီၤ. အဃိသတးန့ၣ် ပလဲၤဝဲတၢ်ကစီၣ်သၢတပတီၢ် ဘၣ်ဃးဝဲဒီး BGF ဒီးပယီၤနီၤ. တၢ်ကစီၣ်ခံပတီၢ်တပတီၢ်န့ၣ် မ့ၢ်ဝဲဒၣ်လၢပသ့ၣ်ညါဘၣ်ဝဲဒၣ်လၢ ပယီၤသုးကလံၤသုးမုၢ်တဂၤလၢအအိၣ်လၢ နေပြည်တော် အမှတ် 45 နီၤ ကဘီယူၤ အဝဲတၢ်ဘံၣ်တၢ်ဘၢဝဲၤကျိၤခိၣ် သုးခိၣ်အမံၤလၢစံသူ မၤတၢ်မၤလၢ အဝဲဒၣ်ပယီၤသုးကဘီယူၤအတၢ်မၤလီၢ်န့ၣ် မၤတၢ်မၤ 17 နံၣ်နီၤ. ဒီးတဲဖျါထီၣ်ဝဲဒၣ်စ့ၢ်ကီးလၢတၢ်ဟဲက့ၤပာ်ဖျါသးတဘျီအံၤလၢတၢ်ဂ့ၢ်မနုၤလဲၣ်နီၤ ခီဖျိသးလၢတၢ်ဟးခးလီၤတၢ်လၢကမျၢၢ်တၢ်လီၢ်သ့ၣ်တဖၣ်န့ၣ်နီၤ ကဲထီၣ်ဝဲတၢ်သူၣ်တမုာ်တၢ်သးတမုာ်ဘၣ်ဒီး အဝဲတူၢ်ဝဲတန့ၢ်ဘၣ်အဃိ အဝဲဒၣ်ဟံၣ်ဖိဃီဖိခဲလၢာ် ဟဲပာ်ဖှိၣ်ထီၣ်က့ၤအသးဒီး ကလုာ်ဒူၣ်လၢအထီဒါက့ၤဝဲဒၣ်ပယီၤသုးမီၤစိရိၤတဖုအံၤအအိၣ် လၢဟဲမၤသကိးတၢ်ဒီး CDM ပှၤသ့ၣ်တဖၣ်န့ၣ်လီၤ. ဒီးတဲဖျါထီၣ်ဝဲတၢ်ဂ့ၢ်တၢ်ကျိၤအံၤဒ်အံၤလီၤ. ဒီးပှၤမၤသကိးတၢ်လၢပယီၤသုးကလံၤသုးန့ၣ် အနီၣ်ဂံၢ်ခဲလၢာ်န့ၣ် ကအိၣ်ဝဲဒၣ် 15000 တုၤလၢ 2000 ဃၣ်ဃၣ်လီၤ. သနာ်က့ ဖဲတၢ်လဲၤတၢ်ခးတၢ်ဒုးအဆၢကတီၢ်တဘျီလၢ်လၢ်န့ၣ် ပယီၤသုးအဝဲဒၣ် ခိၣ်အနၢ်လၢမ့ၢ်ဝဲဒၣ် Area Commander သ့ၣ်တဖၣ်န့ၣ်နီၤ အဝဲသ့ၣ်ဟ့ၣ်လီၤဝဲဒၣ် ပတဲဒိဟီၣ်ကဝီၤအဝဲဒၣ်ပှၤတီခိၣ်ရိၣ်မဲတၢ်နီၤ ပတဲဒိမံၤဘိနီၤ အဝဲဟီၣ်ကဝီၤတီခိၣ်ရိၣ်မဲတၢ်ဟီၣ်ကဝီၤကစၢ်တဖၣ်န့ၣ်နီၤ တၢ်ရဲၣ်တၢ်ကျဲၤအိၣ်ဒ်လဲၣ်န့ၣ် တဒုးသ့ၣ်ညါဝဲဒၣ် ပှၤနီၣ်ကဘီယူၤဖိလၢတၢ်ဖီလာ်ဘၣ်. သနာ်က့ဟ့ၣ်လီၤဝဲဒၣ်တၢ်ကလုၢ်လၢသုမ့ၢ်ဘၣ်လဲၤခးန့ၣ် ဟ့ၣ်လီၤဝဲဒၣ်ဒီးဟီၣ်ကဝီၤ ဟီၣ်ကဝီၤလၢတၢ်လဲၤဃုခးလီၤဝဲဒၣ်သ့ၣ်တဖၣ်အံၤန့ၣ် တၢ်လဲၤခးလီၤတၢၤလီၤမ့ၣ်ပိၢ်သ့ၣ်တဖၣ်န့ၣ် တဘၣ်ဝဲဒၣ်လၢသုးတၢ်လီၢ်တၢ်ကျဲဘၣ်. ဘၣ်ဝဲဒၣ်လၢကမျၢၢ်တၢ်လီၢ်တၢ်ကျဲန့ၣ်နီၤ ပသ့ၣ်ညါဝဲဒ်န့ၣ် ခီဖျိလၢအဝဲသ့ၣ်ဟ့ၣ်ဝဲဒၣ် target ဒ်န့ၣ် ပှၤဘၣ်မၤဒ်န့ၣ်အဃိန့ၣ် ခးလီၤဝဲဒူသဝီကမျၢၢ်သ့ၣ်တဖၣ် ဟံၣ်လီၢ်ဃီလီၢ်လၢတၢ်လီၢ်အါတီၤတကးဘၣ်အမဲာ်ညါန့ၣ် ပသ့ၣ်ညါထွဲဒ်န့ၣ်လီၤ. ဒီးဖဲလီၤဆီဒၣ်တၢ်န့ၣ် အဝဲဟးက့ၤဝဲဒၣ်ဖဲ လါ February 17 သီ လါ February 26 သီန့ၣ် အဝဲဟးက့ၤနီၤ ဟးက့ၤပာ်ဖှိၣ်သးဒီးအဝဲ ကလုာ်ဒူၣ်တဲဖျါဝဲဒၣ်ဒ်လဲၣ်န့ၣ် ကီၢ်ပယီၤပဒိၣ်သ့ၣ်တဖၣ်ဟံးဝဲတၢ်ခွဲးတၢ်ယာ်ဒီး မ့ၢ်အီၤလဲၣ်ဟံးဝဲဒၣ်တၢ်ခွဲးတၢ်ယာ်ဒ်လဲၣ် ဖဲတၢ်ဆၢကတီၢ်ဖဲတၢ်ဒုးတၢ်ယၤအိၣ်ထီၣ်ဝဲဒၣ်လၢ အဝဲယူရိၣ်တပၤဆၢကတီၢ်န့ၣ် ခီဖျိလၢတၢ်ဒိးထံဒိးနၢ်စးဝဲဒၣ်လၢ အဝဲဒၣ်ကီၢ်ပယီၤပူၤ တၢ်ကစီၣ်ဝဲၤကျိၤသန့သ့ၣ်တဖၣ်န့ၣ် တၢ်သီၣ်တၢလီၤတအိၣ်ဘၣ်အဃိန့ၣ် အဝဲဟံးဝဲတၢ်ခွဲးတၢ်ယာ်ဖဲန့ၣ်ဒီးမၢလီၤဝဲပှၤလဲၤခးတၢ်လီၤ. ဒီးလဲၤခးန့ၣ် ဒ်န့ၣ်အသိးစ့ၢ်ကီးန့ၣ် အါတက့ၢ်လဲၤခးတၢ်န့ၣ် လၢကီၢ်စဲၣ်ကိးဘ့ၣ်ဒဲး လၢကလုာ်ဒူၣ်ဖိဖီၣ်စုကဝဲၤတၢ်လီၢ်သ့ၣ်တဖၣ်န့ၣ် လီၤဆီဒၣ်တၢ် အဝဲဒၣ် 6 သီတဘျီ 6 သီတဘျီန့ၣ် ပှၤဘၣ်လဲၤခးလီၤ. ဒီးပှၤလဲၤခးတၢ်ဆၢကတီၢ်န့ၣ် တဲဝဲဒၣ်နီၤ တၢ်ဂ့ၢ်စံးဘၣ်စၢ်အိၣ်ဒီးအီၤဒ်လဲၣ်န့ၣ် ပယီၤသုးတကပၤန့ၣ် ကဘီယူၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် ကီၢ်ပယီၤဒီတဘ့ၣ်မးန့ၣ် ကဘီယူၤဒုးသုးလၢဘၣ်ဃးလၢ jet လေယာဉ် လၢအချ့တဖၣ်န့ၣ်နီၤ လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် ကိးဝဲဒၣ်လၢ အဝဲ ယာဉ်နီၤ ကိးဝဲဒၣ်လၢ အဝဲဒၣ် ယာဉ် 17 ယာဉ် အဝဲ 29 တဖၣ်န့ၣ်နီၤ ဒီးအါတက့ၢ်တၢ်တဖၣ်န့ၣ် တဲဝဲဒၣ်နီၤ ကဘီယူၤသ့ၣ်တဖၣ်န့ၣ် အဝဲသ့ၣ် အအိၣ်ဝဲဒၣ်ခဲလၢာ်ခဲဆ့န့ၣ် 18 ဘ့ၣ်နီၤ 18 ဘ့ၣ်ဒီး မ့မ့ၢ်လၢအသူသ့န့ၣ် အိၣ်ဝဲဒၣ် 18 ဘ့ၣ် မ့မ့ၢ်လၢသူတသ့ဘၣ်ဒီး အဝဲဒၣ်ပာ်ဝဲဒၣ်ကဘီယူၤ drone ပူၤဒီဒူၣ်န့ၣ် အစဲးတအိၣ်ဘၣ် အစဲးမ့ၢ်တၢ်ဖိတၢ်လံၤလိၣ်လၢနဆဲးသၢအီၤတသ့ဘၣ်န့ၣ် အကအိၣ်အဘ့ၣ် 20 ဘျဲၣ်ဃၣ်ဃၣ်နီၤ. ဒီးကဘီယူၤသ့ၣ်တဖၣ်န့ၣ် တမ့ၢ်ကဘီယူၤလၢအဂ့ၤဘၣ်. ဘၣ်မနုၤအဃိလဲၣ်သးန့ၣ် တဲဝဲနကနီၣ်လၢ 24 နၣ်ရံၣ်အတီၢ်ပူၤဒၣ်လဲာ်န့ၣ် အ radar control သးတန့ၢ်ခဲလၢာ်ဘၣ်. တဘျီတခီၣ်န့ၣ် နသူအီၤတဘျီတခံဘျီဒီး နမ့ၢ်နီၣ်မ့ၢ်ယံၤန့ၣ် အကစၢ်လီၤတဲာ်ဝဲသ့ ကဲထီၣ်သးခဲခဲလၢကီၢ်ပယီၤပူၤလီၤ. ဒီးကဘီယူၤသ့ၣ်တဖၣ်န့ၣ် မ့ၢ်ကဘီယူၤလၢထံဂုၤကီၢ်ဂၤ ဒ်ပသ့ၣ်ညါအသိး Russia တရူးသ့ၣ်တဖၣ်ဆါန့ၢ်အီၤန့ၣ် မ့ၢ်ကဘီယူၤလၢပှၤသူဝဲဒၣ် အယံၤလံ လၢအနံၣ်တဖၣ်နံၣ်တနီၤနီၤန့ၣ် တၢ်သူအီၤတုၤလၢအနံၣ်အိၣ်ဒၣ်လၢအသက်တမ်းနီၤ ပတဲဝဲနံၣ်န့ၣ် အိၣ်တုၤလၢ 80 လံကဘီယူၤတဖၣ်န့ၣ် အဃိသတးဒီး တဲဝဲဒၣ်နီၤ ကဘီယူၤသ့ၣ်တဖၣ်အံၤ အလုၢ်အပှ့ၤန့ၣ် ပမ့ၢ်ဒွးလၢစ့ပယီၤန့ၣ် မ့မ့ၢ်တမၢန့ၣ် အလုၢ်အပှ့ၤလၢတၢ်ဖိတၢ်လံၤလၢပှၤပာ်လီၤန့ၣ် ကအိၣ်ဖဲသၢပီၢ်ထဲန့ၣ်လီၤ. သနာ်က့ကဘီယူၤသ့ၣ်တဖၣ်န့ၣ် နကတၢ်ကသူအီၤလၢကိးဆၢကတီၢ်ဒဲးလၢ ဒ်န့ၣ်အသိးစ့ၢ်ကီးန့ၣ် သူဝဲတဘူၣ်ခဲလၢာ်ဘၣ်. ဒီးပသ့ၣ်ညါဘၣ်စ့ၢ်ကီးလၢကဘီယူၤလၢဘၣ်ဃးလၢ helicopter ဒ်အမ့ၢ်ဝဲ MI 17, MI 35P ဒီး MiG 29, AS ဒီး A8 ဒီး MI 35 ကဘီယူၤသ့ၣ်တဖၣ်န့ၣ် ဒီးအဝဲ MI 17B ကဘီယူၤသ့ၣ်တဖၣ်အံၤန့ၣ် ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ် အတၢ်ဟဲ အဝဲအါတက့ၢ်န့ၣ် သူဝဲဒၣ် helicopter နီၤ ပတဲတၢ်တဖၣ်န့ၣ်မး သူဝဲဒၣ်လၢတၢ်ဆှၢထီၣ်ဆှၢလီၤတၢ်အီၣ်တၢ်အီသ့ၣ်တဖၣ်မ့ၢ်ဂ့ၤ, တၢ်ဆှၢထီၣ်ဆှၢလီၤဝဲဒၣ်အဝဲ ကျိချံပှၤသၣ်မ့ၢ်ဂ့ၤ သုးဘၣ်ဒိဘၣ်ထံးအလီၢ်သ့ၣ်တဖၣ်အသိးနီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်ကဘီယူၤသ့ၣ်တဖၣ်န့ၣ် တဲဝဲဒၣ်အိၣ်ဝဲဒၣ်ခဲလၢာ်ခဲဆ့န့ၣ် ဖဲန့ၣ်အိၣ်ဝဲဒၣ်ခဲလၢာ် 31 ဘ့ၣ်, ဒီးမ့မ့ၢ်လၢကဘီယူၤလၢအဆှၢထီၣ်ဆှၢလီၤဝဲသုးသ့ၣ်တဖၣ်လၢတၢ်လီၢ်တၢ်လဲၤတၢ်က့ၤလၢအဂၤန့ၣ် သူဝဲဒၣ်ကဘီယူၤဖးဒိၣ်လၢအဝဲကြီဝဲဒၣ်ပှၤကညီ အဝဲဒၣ်အဂၤ 30 ဃၣ်ဃၣ်ဒ်န့ၣ် အဝဲ 34 န့ၣ် အိၣ်ဝဲဒၣ်ခံဘ့ၣ်နီၤ. အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် လၢတၢ်ဟဲခးလီၤတၢ်အဖီခိၣ်တဘျီဒီးတဘျီအဖီခိၣ်န့ၣ်နီၤ ဘၣ်မနုၤအဝဲသ့ၣ်သူဝဲဒၣ်တၢ် ကဘီယူၤသ့ၣ်တဖၣ်န့ၣ် သူဝဲဒၣ်အကျိၤအကျဲသနူဒ်လဲၣ်နီၤ အဝဲတဲဖျါထီၣ်ဝဲဒ်အံၤနီၤ. မ့မ့ၢ်တဲဝဲဒၣ်နီၤ တၢ်ခးလီၤတၢ်ဟီၣ်ကဝီၤမ့ၢ်လဲၣ် ဒီးအဝဲဒၣ် အဝဲတဲဒိတၢ်ဒုးအဟီၣ်ကဝီၤမ့ၢ်လဲၣ် ဖဲတၢ်ဒုးအဆၢကတီၢ်န့ၣ် ဟီၣ်ကဝီၤမ့ၢ်လဲၣ်န့ၣ် အါတက့ၢ်အဝဲသ့ၣ်သူဝဲဒၣ် MI 35 MI 35 သ့ၣ်တဖၣ်န့ၣ် သူဝဲဒၣ် ဒီးမ့ၣ်ပိၢ်သ့ၣ်တဖၣ်န့ၣ် သူဝဲ ဒီးဘိသ့ၣ်တဖၣ်န့ၣ် အဝဲအတယၢၢ်န့ၣ် ဃၢဒၣ်လဲာ်တုၤလၢအဖီ 100 ဒီးအဖီ 500 ဃၣ်ဃၣ်နီၤ တၢၤလီၤဝဲဒၣ်. ဒီးမ့ၣ်ပိၢ်သ့ၣ်တဖၣ်အံၤန့ၣ် တုၤလၢမ့ၢ်လီၤတဲာ်န့ၣ် တဲဝဲဒၣ် နအိၣ်ဝဲဒၣ်လၢ area 500 ဃၣ်ဃၣ် စတူမံၤဒီးဃၣ်ဃၣ်နီၤ အယၤ 500 နီၤ. ပတဲဒိ 500 ဒီးဖးလဲၢ် ကအိၣ်တတၢၢ်ဘျဲၣ်ညါနီၤ. ဒီးပပာ်ထဲန့ၣ်န့ၣ် တဲဝဲဒၣ် နတူၢ်ဘၣ်လၢနနၢ်ကလ့ၢ်တဲဖးသ့, ဒီးအဝဲနတူၢ်ဘၣ်လၢန အဝဲဒၣ်ပကတဲလၢနခိၣ်တူၢ်ယုာ်နၢ်တူၢ်ယုာ်သ့မး ကမ့ၣ်ပိၢ်ဘၣ်တဟီၣ်ဒိၣ်ထဲန့ၣ်နီၤ. ဒီးဖဲန့ၣ်အဆၢကတီၢ်န့ၣ် မ့မ့ၢ်လၢတဲဝဲဒၣ် အဝဲသ့ၣ်ပှၤမ့ၢ်ခးအဝဲသ့ၣ်ဒီး အဝဲမ့ၢ်ခးဆၢထီၣ်က့ၤအဝဲသ့ၣ်ဒီး တၢ်ဒုးမ့ၢ်ဆူၣ်တလၢတပှၢ်တၢၢ်န့ၣ်နီၤ အဝဲသ့ၣ်ဖဲန့ၣ်ဆၢကတီၢ်န့ၣ်နီၤ အဝဲသ့ၣ်သူဝဲဒၣ်ကဘီယူၤသ့ၣ်တဖၣ်ခဲလၢာ်လီၤ. ဒ်အမ့ၢ်ဝဲ MiG 29A 5A 8 ဒီး အဝဲကဘီယူၤလၢ အဝဲဒၣ် အဝဲ ပတဲဒိ MI 17, MI 35 နီၤ တၢ်တဖၣ်န့ၣ်သူဝဲဒၣ်ခဲလၢာ်လီၤ. ဒီးခးလီၤဖှိၣ်တၢ်လီၤ. ဒီးကဘီယူၤသ့ၣ်တဖၣ်အတၢ်ယူၤအထီဒ်န့ၣ်နီၤ အတၢ်ယူၤဝဲဒၣ်ကၠီၤစုန့ၣ်နီၤ ဖဲတၢ်ဒုးဆၢကတီၢ်န့ၣ် ကဘီယူၤလၢ speed လၢအချ့ကဘၣ်စံၣ်လီၤဝဲဒၣ်န့ၣ် ကဘၣ်အိၣ်ကၠီၤစုဒီးဟီၣ်ခိၣ်မဲာ်ဖံးခိၣ်န့ၣ် အိၣ်ဝဲဒၣ်အပ့ၢ် 300 ဒီး 400 ဘျဲၣ်ဃၣ်ဃၣ် ဖဲန့ၣ်နီၤ ဖဲပှၤမ့ၢ်ခးထီၣ်ဝဲသ့ၣ်န့ၣ် အဝဲသ့ၣ်အိၣ်ကၠီၤစုဒီးအယံၤထဲန့ၣ် ကဘီယူၤန့ၣ်အကၠီၤထီထဲန့ၣ် ဒီးကဘီယူၤသ့ၣ်တဖၣ်န့ၣ် ခးလီၤတၢ်န့ၣ် အါတက့ၢ်န့ၣ် အိၣ်ဝဲဒၣ်အမံၤတၢ် 100 ဘျဲၣ်ဃၣ်ဃၣ်နီၤ ပၣ်ပၣ်လဲၣ်ခးလီၤတၢ်အါတက့ၢ်ထဲန့ၣ် ဒီးတကးဘၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢဖဲသုးသ့ၣ်တဖၣ် မ့ၢ်လဲၤထီၣ်တၢ်မဲာ်ညါဒီး လဲၤဝဲတသ့လၢၤဘၣ် လဲၤဝဲတဖျိလၢၤဘၣ် ဒီးအဝဲသ့ၣ်ဘၣ် တၢ်အီၣ်တၢ်အီတအိၣ်လၢၤဘၣ် အိၣ်တ့ၢ်လၢသုးကလၢၤဒ်သိးဟဲဆှၢဝဲတၢ်အီၣ်သ့ၣ်တဖၣ်န့ၣ် ပယီၤသုးကဘီယူၤလၢဟဲဆှၢတၢ်အီၣ်န့ၣ် အါတက့ၢ်ဟဲဝဲဒၣ်လၢ ကဘီယူၤလၢအမ့ၢ်ဝဲဒၣ် MI 17 နီၤ MI 17 န့ၣ်ဒီးအကပၤန့ၣ် MI 35P န့ၣ် အဝဲပိာ်ဝဲအခံခံဘ့ၣ်ဒီးသၢဘ့ၣ်လၢကဟးခးစဲးလီၤတၢ် ဟးခးတမှံဟးခးတပျီၤတၢ်ဒ်န့ၣ်နီၤ ဒီးဟးခးလီၤတၢ်ဒ်န့ၣ်နီၤ အခးလီၤတၢ်န့ၣ် မံၤတၢ်ဟီၣ်ကဝီၤန့ၣ် ဟံးဝဲဒၣ် 500 500 တကးဘၣ်အမဲာ်ညါန့ၣ်နီၤ အဝဲဒၣ် အဝဲမ့ၣ်ပိၢ်အသဟီၣ်န့ၣ် အဝဲအ pound န့ၣ်အိၣ်ဒၣ် 500 နီၤ အဃၢန့ၣ်အိၣ် 500 န့ၣ် ဖးဒိၣ်ညါနီၤ အဃိသတးန့ၣ်နီၤ ပာ်ဖျါထီၣ်ဝဲဒ်န့ၣ်စ့ၢ်ကီး ဒ်န့ၣ်အသိးစ့ၢ်ကီးန့ၣ် သ့ၣ်ညါဘၣ်ဝဲဒၣ်လၢခဲခဲအံၤ ကီၢ်ပယီၤပူၤလၢဘၣ်ဃးလၢကလံၤသုးတကပၤစ့ၢ်ကီးန့ၣ်နီၤ ပှၤမၤတၢ်ဖိသ့ၣ်တဖၣ်န့ၣ် ဟးထီၣ်အါမး ဟးထီၣ်အါမးတကးဘၣ်အမဲာ်ညါန့ၣ် အဝဲဒၣ်ပှၤကညီနီၣ်ဂံၢ်န့ၣ် တဲဝဲဒၣ်လၢပမ့ၢ်ပာ် 10% န့ၣ် 6% ဃၣ်ဃၣ်န့ၣ် တၢ်သူၣ်ဟးဂီၤသးဟးဂီၤအိၣ်ထီၣ် ဒီးတၢ်ကူၣ်ထီၣ်ကျဲလၢတၢ်ကဟးထီၣ်ဂ့ၤဝဲဒၣ်အိၣ်ထီၣ် တနီၤန့ၣ် လူၤဆဲးကျိးက့ၤလိာ်သးဒီးအဘူးတ့ၢ်ဆွေမျိုး လၢအအိၣ်လၢဟးထီၣ်ပူၤသ့ၣ်တဖၣ်ဒီး အဝဲသ့ၣ်ဂုာ်ကျဲးစၢးဟးထီၣ်ဝဲဒၣ်န့ၣ်လီၤ. အဃိသတးဒီး တၢ်တခါအံၤအဖီခိၣ်အီၤန့ၣ်န့ၣ် ကမ့ၢ်ဝဲဒၣ်တၢ်ပာ်သူၣ်ပာ်သးလၢပှၤကညီဖိဖီၣ်စုကဝဲၤလၢသုးက့သ့ၣ်တဖၣ်လၢတၢ်ဘံၣ်တၢ်ဘၢအဂီၢ်တကပၤန့ၣ် ဒုၣ်ဒါပှၤသ့ၣ်တဖၣ်န့ၣ် ကဆှၢထီၣ်ဝဲအပှၤဒီး ကအိၣ်ဝဲတနီၤလၢအကျါတၢ်ဒီး အဝဲသ့ၣ်ကဟံးဝဲတၢ်ခွဲးတၢ်ယာ်လၢဘၣ်ဃးဝဲဒၣ်လၢသုးလၢဟးထီၣ်တလၢဝဲသ့ၣ်တဖၣ်စ့ၢ်ကီးဒီး အဝဲသ့ၣ်ကဆှၢတလၢဒီးပှၤန့ၣ် ကမ့ၢ်ဝဲဒၣ် ပကြၢးပသူၣ်ပာ်သး ကၠီၣ်မဲာ်ကၠီၣ်နါ ဒီးကြၢးဒီးထံဒီးနါ ဒီးပကြၢးဃုနၢ်ပၢၢ်ဃုသ့ၣ်ညါအါထီၣ်န့ၣ်လီၤ. ဒ်န့ၣ်အသိးစ့ၢ်ကီးန့ၣ် ပသ့ၣ်ညါဘၣ်ဝဲဒၣ်လၢဖဲ ပသ့ၣ်ညါဘၣ်ဝဲဒၣ်ဖဲ 2 လါ February အဝဲဒၣ် အသီ 20, 21 သီ 22 သီအနံၤန့ၣ်နီၤ ကီၢ်ပယီၤသုးပဒိၣ်လၢပသ့ၣ်ညါပဒိၣ်မ့ၢ် online န့ၣ် လူၤကရၢကရိထီၣ်က့ၤဝဲ ခီဖျိလၢအသုးမုၢ်သံၣ်ဘိသ့ၣ်တဖၣ်စံးလီၤစှၤလီၤဝဲဒၣ်အဃိ ဃ့ၢ်မှံဟးဖျိးအါထီၣ်အဃိ လူၤကရၢကရိထီၣ်က့ၤဝဲပှၤလၢအဝဲ ဆီၣ်ထွဲမၤစၢၤဝဲဒၣ်ပယီၤသုးပဒိၣ်သ့ၣ်တဖၣ် ဒီးထီၣ်ခးပယီၤသုးပဒိၣ်သ့ၣ်တဖၣ်န့ၣ် လူၤကရၢကရိထီၣ်က့ၤဝဲ ဒီးဟ့ၣ်ဝဲဒၣ်အဝဲသ့ၣ်တၢ်သိၣ်လိသုးတၢ်သိၣ်လိ ဒီးကိးန့ၢ်ဝဲအသုးနီၣ်ဂံၢ်မံၤလၢနီၣ်ဂံၢ် 77 သုးကျိၤ ဒီးတကးဘၣ်အမဲာ်ညါန့ၣ် ပသ့ၣ်ညါဘၣ်ဝဲဒၣ်လၢ ကရၢကရိထီၣ်ဃုာ်ဒၣ်လဲာ်တုၤလၢသီမုၢ်သီခါပတီၢ်ဒၣ်လဲာ် ဘၣ်နုာ်လီၤဖီၣ်ထီၣ်စုကဝဲၤ ဒီးမၤဆူၣ်မၤစိးဝဲ ဒီးကိးဝဲဒၣ် ဒီးစည်းရုံးဝဲ ဒီးအဝဲသ့ၣ်လူၤမၤထီၣ်ဝဲသုးသ့ၣ်တဖၣ်ဒ်န့ၣ် ဒီးသုးသ့ၣ်တဖၣ်န့ၣ် ဟ့ၣ်ဝဲတၢ်သိၣ်လိတအါန့ၢ်တလါဘၣ်ဒီး ဒုးလဲၤဝဲလၢတၢ်မဲာ်ညါ ဒုးကဲဝဲလၢဘံၣ်ဘၢသုးတနီၤ ဒုးနုာ်လီၤဝဲဆူပၢၤကီၢ်ကဝဲၤကျိၤ အိၣ်ဝဲဒၣ်တနီၤစ့ၢ်ကီးန့ၣ် ပသ့ၣ်ညါထွဲဘၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒီပုၢ်ဒီဝဲၢ်ပကြၢးပာ်သူၣ်ပာ်သးအါထီၣ်နီၤ ဘၣ်မနုၤအဃိလဲၣ် ဒ်ပှၤထံပှၤကီၢ်ပှၤကီၢ်ပှၤထံဂုၤကီၢ်ဂၤစ့ၢ်ကီး ဂုာ်ကျဲးစၢးလၢထံရူၢ်ကီၢ်သဲးသနံအကျိၤအကျဲစ့ၢ်ကီးန့ၣ် ပဝဲဒၣ်ပကညီဖိတဖၣ်အဂီၢ်စ့ၢ်ကီး ပကြၢးကၠီၣ်မဲာ်ကၠီၣ်နါ ဒီးပကြၢးဒုးအိးထီၣ်ပပှၤကလုာ်သ့ၣ်တဖၣ်အတၢ်ကွၢ်စိလၢအထီ ဒီးကြၢးပာ်သူၣ်ပာ်သး ဒုၣ်ဒါသ့ၣ်တဖၣ်တအိၣ်ဒီးတၢ်မံခ့ဘၣ် 24 နၣ်ရံၣ်အတီၢ်ပူၤ အဝဲသ့ၣ် standby လၢကဒုးလီၤပှီၢ်ဝဲလီၤ. ဒ်န့ၣ်အသိးစ့ၢ်ကီး ပဝဲဒၣ်ကညီဖိတဖၣ်စ့ၢ်ကီး လၢပတၢ်သ့တၢ်ဘၣ်အိၣ်ဒီးပှၤမ့ၢ်ဂ့ၤ, ကူၣ်သ့ၣ်ဝဲၤလၢဝဲၤကျိၤသနၢၣ်မ့ၢ်ဂ့ၤ, တၢ်ကစီၣ်ဝဲၤကျိၤသန့မ့ၢ်ဂ့ၤ, ဒုးယၤဝဲၤကျိၤသန့ ပၢပြးသန့မ့ၢ်ဂ့ၤ, 24 နၣ်ရံၣ်စ့ၢ်ကီး ပကြၢးဟ့ၣ်ဂံၢ်ဟ့ၣ်ဘါဒီးဟ့ၣ်ပလီၢ်ဟ့ၣ်ပဒီလိာ်သး ဒ်သိးပတၢ်ဖံးတၢ်မၤ ဒီးပပှၤကလုာ်အဂီၢ်သ့ၣ်တဖၣ်ကဆူညါ တၢ်လိၣ်ထီၣ်ကဲထီၣ်ကအိၣ်ဝဲဒၣ်အဂီၢ်န့ၣ်လီၤ. အဃိန့ၣ်တနံၤညါဒ်တၢ်ဆၢကတီၢ်ဒုးကအါလံ ဒီပုၢ်ဒီဝဲၢ်နီၤ တဲအါတထီတလၢလံ. အဃိသတးဒီး တၢ် တနံၤညါယကပတုာ်ဝံၤတၢ်စံးတၢ်ကတိၤဖဲလီၤ. အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ်န့ၣ် ကလဲၤတၢ်ဒီးသုကဖံးကမၤတၢ်လၢသုတၢ်အိၣ်မူအပူၤထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ.